လၢဂ့ၤ နံၤလၢဂ့ၤ Good morning ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ ယအိၣ်ဒီးတၢ်ကစီၣ်လၢ ชายขอบ สำนักข่าวชายขอบ နီၤ ထံဆၢကီၢ်ဆၢတၢ်ကစီၣ်တခါ တၢ်ကစီၣ်တခါအံၤန့ၣ် ပိာ်ထွဲထီၣ်ဝဲအခံလၢ မင်းအောင်လှိုင် လဲၤအိၣ်သကိးဝဲ ဝံလါစူၤ လဲၤဝဲဒၣ်လၢဝ့ၢ်ဘီကီးလၢမီၤသီရူၢ် ဒီးအဝဲက့ၤဘျီန့ၣ် တၢ်ဂ့ၢ်န့ၣ်ပိာ်ထွဲထီၣ်ဝဲဒၣ်အခံ ဒီးအဝဲလဲၤဟဲထီၣ်လၢကီၢ်ကၠီၣ်တဲၣ်န့ၣ် တဘျီဘျီန့ၣ်နီၤ ကဲထီၣ်က့ၤဝဲတၢ်ကီတၢ်ခဲလၢပှၤလၢအဟဲအိၣ်လၢကီၢ်ကၠီၣ်တဲၣ်ပူၤ ဟဲမၤတၢ်မ့ၢ်ဂ့ၤ ဟဲဟးအိၣ်သကိးအပုၢ်အဝဲၢ်အဘူးအတံၢ်သ့ၣ်ညိမ့ၢ်ဂ့ၤ အဝဲဒၣ်န့ၣ်လီၤတံၢ်လီၤ ကလဲၤတဲသကိးဝဲဒၣ်ဒီးယိၤအပဒိၣ်န့ၣ် တဘျုးမဲာ်ညါလၢမီၤသီရူၢ်လၢဝ့ၢ်ဘီကီး ဘၣ်ဆၣ်သနာ်က့ ပကွၢ်က့ၤကွၢ်လၢ အဝဲဒၣ်ယိၤအပဒိၣ်န့ၣ် တပာ်ဖျါထီၣ်တၢ်နီတမံၤဘၣ်လၢမီၤသီရူၢ်န့ၣ် ယဆိကမိၣ်သးလၢ မင်းအောင်လှိုင် ကစံးအီၤလၢ ပာ်ဂ့ၤဃာ်ပာ်စၢၤနီၤ တဘၣ်ပိာ်ဖျါထီၣ်တၢ်ကစီၣ်တဂ့ၤ ကဲထီၣ်ဝဲအသးသ့စ့ၢ်ကီးန့ၣ်လီၤ. ဒီး ဖဲ 19 သီန့ၣ် အဝဲလဲၤအိၣ်သကိးဝဲဒၣ် ပှၤတဲနာ်က့တကနၣ်လၢၤဘၣ် ယိၤအပဒိၣ်ဒီး တူၢ်လီၤဝဲ တၢ်ထံခံဘ့ၣ်ကီၢ်ခံဘ့ၣ် နီၤ အဝဲမၤသကိးတၢ်န့ၣ် တၢ်အၢၣ်လီၤဘၣ်အိၣ်ဝဲတမံၤမံၤ ဒီးပှၤတနီၤနီၤလၢအလဲၤအိၣ်လၢဝ့ၢ်ကံၢ်မဲ ပကတဲမး လဲၤဟးအိၣ်သကိးကိးဝဲဒၣ် passport เยี่ยมญาติ หนังสือเดินทางเยี่ยมญาติ တၢ်လၢ หนังสือเดินทาง န့ၣ် ပယကိးမးလၢ passport လီၤနီၤ အအိၣ်တဘျုးမံၤညါ အဃိသတးန့ၣ် အဟဲအိၣ်ဝဲဒၣ်မ့ၢ်တုၤ 6 လါတဘျီန့ၣ် ယိၤပဒိၣ်တစဲးတီၤန့ၢ်အီၤလၢၤဘၣ် ဘၣ်မတၤလၢ မင်းအောင်လှိုင် တအဲၣ်ဘၣ် ကဘၣ်ဒိးန့ၢ်ဝဲဒၣ် ကဘၣ်က့ၤလီၤဝဲဒၣ်လၢကီၢ်ပယီၤ မ့တမ့ၢ်ကဘၣ်ဒိးန့ၢ်ဝဲဒၣ် တၢ်အၢၣ်လီၤအခွဲးအယာ်လၢ မီၤသီအရူၢ်လၢပဒိၣ်နီၤ သုးအပဒိၣ် မင်းအောင်လှိုင် ပဒိၣ်န့ၣ်တ မ့ၢ်ဝံၤမးန့ၣ် ယိၤန့ၣ်ကစဲးတီၤန့ၢ်အီၤကန့ၢ် မ့တမ့ၢ်ဘၣ်န့ၣ် အိၣ်ဒံးတကလုာ်န့ၣ် အဝဲကဘၣ်က့ၤလီၤဝဲဒၣ်လၢ နေပြည်တော် တၢ်ဘၣ်မနုၤလဲၣ် ဝ့ၢ်ခိၣ်အိၣ်တ့ၢ်က့ၤလၢ နေပြည်တော် က့ၤလီၤလၢ နေပြည်တော် န့ၣ် မ့ၢ်ကတံာ်တာ်ဆံးအါလဲၣ် မ့ၢ်ပှၤကစဲးတီၤန့ၢ်အီၤကဲဧါ အလဲၤသးဒ်န့ၣ် တၢ်မၤကဲအံၤတကလုာ်အံၤန့ၣ်နီၤ ပှၤတနီၤနီၤဒ်သိးလၢ ဖိဒိၣ်မုၣ်တဂၤလၢအဝဲဒၣ်လဲၤဟးအိၣ်သကိးဝဲဒၣ် ပုၢ်ဝဲၢ်မး လၢဝ့ၢ်ကံၢ်မဲဒီးတၢ်န့ၣ် တၢ်အခါကတလၢလီၤ ခါကတလၢလၢၤဘၣ်အဃိသတးန့ၣ် ခါခါအံၤန့ၣ် ခါမ့ၢ်တလၢဘျီ ယိၤပဒိၣ်တစဲးတီၤန့ၢ်နၤလၢၤဘၣ် နဘၣ်က့ၤလၢ နေပြည်တော် န့ၣ်လီၤ. အဃိန့ၣ် ကဲထီၣ်ဝဲတၢ်ကီတၢ်ခဲလၢပှၤဟဲအိၣ်လၢ ဟဲဟး ဟဲမၤတၢ်မ့ၢ်ဂ့ၤ ဟဲထီၣ်ကၠိ ဟဲမၤလိတၢ် ခီလ့ကၠိဖိမ့ၢ်ဂ့ၤ ပှၤကၠိဖိလၢဟဲထီၣ်ကၠိ ဃုာ်ဒီးပှၤဟဲဟးကသုၣ်ကသီ ပၣ်ဃုာ်ဒီး ပကတဲယလဲၣ် ပှၤဟဲဖံးတၢ်မၤတၢ်သ့ၣ်တဖၣ် တၢ်ကီတၢ်ခဲဘၣ်အီၤ တၢ်တနံၤညါယကွၢ်လၢတၢ်ကစီၣ် လၢယိၤတၢ်ကစီၣ်ဝဲတတီၤန့ၣ် စံးဝဲဒၣ်လၢ တနံၤညါအံၤန့ၣ် ผู้ว่า กทม. နီၤ ชาติชาติ สิทธิพันธ์ န့ၣ် တသ့ၣ်ညါလီၤ. အဃိသတးန့ၣ် လၢကယဲၢ်လၢဝ့ၢ်ဘီကီးပူၤန့ၣ် အဝဲမၢလီၤဝဲဒၣ်ပှၤနုာ်လီၤအပှၤန့ၣ် နုာ်လီၤစဲးကွၢ်ဝဲဒၣ်ဟံၣ်ကိးဖျၢၣ်ဒဲး ပှၤကီၢ်ပယီၤအိၣ်ပှဲၤဂၤလဲၣ် အလဲၤမၤအိၣ်မတၤဒုက့လဲၣ် အပိၢ်စၢ်မတၤဒုလဲၣ် ဒီးဟံၣ်တဖျၢၣ်န့ၣ် အအိၣ်ဝဲဘၣ်တၢ်သိၣ်တၢ်သီက့ဧါ ဖးလၢတၢ်ကစီၣ်န့ၣ် အိၣ်ဝဲ 13 ဒၢးလၢအအိၣ်အါတလၢန့ၣ်ဧါ ကလဲၤသးကန့ၣ် တၢ်ဂ့ၢ်တၢ်ကျိၤဝဲန့ၣ် ပှၤ ဘၣ်ကီဘၣ်ခဲစ့ၢ်ကီးဒီးသ့ၣ်ခိၣ်လၢအငါပျဲၢ်စ့ၢ်ကီးန့ၣ်လီၤ. တၢ်မ့ၢ်မၤသးကအံၤ အဃိသတးန့ၣ် အဝဲမၤတၢ်အၢၣ်လီၤကလဲၣ်ဒုးပတသ့ၣ်ညါဘၣ်. ဘၣ်ဆၣ်သနာ်က့ တၢ်ကီတၢ်ခဲဘၣ်ဝဲဒၣ် ပှၤအကါဃၢၤသ့ၣ်တဖၣ်န့ၣ်လီၤ. ပှၤအဖိအလံၤလၢဟဲမၤတၢ်သ့ၣ်တဖၣ် ဒီး ကိးဝဲဒၣ်လၢ passport နီၤ หนังสือเดินทาง passport PV န့ၣ် မ့ၢ်ဝဲဒၣ်တၢ်ဟဲအိၣ်သကိးပုၢ်ဝဲၢ်နီၤ. အဃိသတးန့ၣ် ခါအံၤပှၤမ့ၢ်တဟ့ၣ်နၤခွဲးလၢၤဘၣ် ကဲဝဲဒၣ်တၢ်ကီတၢ်ခဲ မ့ၢ်က့ၤလီၤလၢန့ၣ်န့ၣ် အိၣ်ဒီးတၢ်ဘၣ်ယိၣ်စ့ၢ်ကီးလၢ တဟဲထီၣ်ဘၣ်လၢၤဘၣ်သ့, ကတံာ်တာ်လၢ 2 လါ 3 လါဒီးကဲထီၣ်သးသ့, ဒီး တၢ်လၢမ့ၢ်အီၤလၢ အိၣ်ဒီးတၢ်ဘၣ်ယိၣ်အဒိၣ်ကတၢၢ်န့ၣ် သးအုးဝဲဒၣ်လၢပှၤဟဲထီၣ်သ့ၣ်တဖၣ်န့ၣ် ဟဲအိၣ်တ့ၢ်လၢကီၢ်ကၠီၣ်တဲၣ်ပူၤ လၢယိၤကီၢ်ပူၤ, ဒီးကဟူးဂဲၤလၢတၢ်ထီဒါက့ၤဝဲဒၣ်အဝဲသ့ၣ်အတၢ်ပၢတၢ်ပြး မ့ၢ်လၢထံချၢကီၢ်ချၢန့ၣ် မၤလဲၤပူၤလံ ပှၤလၢအထီဒါဝဲဒၣ်န့ၣ် ပကသ့ၣ်ညါမးလၢပှၤလၢမ့ၢ်ဟဲထီၣ်ဃ့သ့ၣ်တဖၣ်န့ၣ် ကမ့ၢ်ဝဲဒၣ် NUG အပှၤအဃိသတးန့ၣ် အဝဲ ဘၣ်ဂုာ်ကျဲးစၢးဝဲဒ်သိးလၢ ပှၤမ့ၢ် passport မ့ၢ်လၢာ် နကဘၣ်အိၣ်ခူသူၣ်ခူလံၤက့ၤဝဲ ပၢၤကီၢ်မ့ၢ်ထံၣ်ဒီးဖီၣ် ဖီၣ်ဝံၤဒီးပၢၤကီၢ်ဘၣ်ဆှၢကဒါက့ၤလၢအအိၣ်ဝဲသ့ၣ်အအိၣ်န့ၣ် လၢမ့ၢ်အီၤလၢအအိၣ်န့ၣ် အဃိန့ၣ် တၢ်ကီတၢ်ခဲဘၣ်ဝဲဒၣ်ပှၤလၢ အဟဲမၤတၢ်ဖံးတၢ် အဟဲဟးမ့ၢ်ဂ့ၤ အဟဲထီၣ်ကၠိမ့ၢ်ဂ့ၤ တဒူၣ်န့ၣ် အဂီၢ်န့ၣ်လီၤ. ပှၤလၢအအိၣ်လၢကီၢ်ပယီၤ ပကတဲမး ဒီး ပသ့ၣ်ညါလံတၢ်ကစီၣ်တဲဝဲလၢအပူၤကွံာ်လၢအဝဲသ့ၣ်ဖျးဝဲဒၣ်မ့ၣ်အူ ဖျးဝဲဒၣ် internet ခဲလၢာ်ခဲဆ့ လီၤဆီဒၣ်တၢ်လၢဝ့ၢ်တကူၣ်ကီၢ်တကူၣ်နီၤ ဒီးပှၤသဝီဖိန့ၣ် မ့ၢ်အဲၣ်ဒိးန့ၢ်ဝဲဒၣ် အ internet န့ၣ် ကဘၣ်သူအီၤပှ့ၤဒိၣ်ထီၣ်မ့ၢ်အလီၢ်ခံစး ဘၣ်မနုၤလဲၣ် ပှၤလၢက့အိၣ်တနီၤနီၤ မၢလီၤဝဲ Starlink ဖိတဲနဲလၢဟံၣ်ကပၤ ဒီးပှၤမ့ၢ်လဲၤသူအီၤတၢ်န့ၣ် ပှၤကဘၣ်လီၤဝဲတနၣ်ရံၣ်ဆံးအါလဲၣ်ယါန့ၣ် ကဟဲထီၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ဒီးတကးဒံးဘၣ် အဝဲတဲဝဲဒၣ်လၢ မ့ၢ်အီၤလၢစံးဘၣ်ဝဲဒၣ် မီၤသီအရူလၢဝ့ၢ်ဘီကီးပူၤစ့ၢ်ကီး တဘၣ်စဲးထီထီၣ်န့ၢ်အီၤဘၣ်, တဘၣ်စဲးထီထီၣ်န့ၢ် အလံာ်အတၢ်ဟဲလၢကီၢ်ကၠီၣ်တဲၣ်ပူၤဘၣ်. မီၤသီအရူလၢမ့ၢ် နေပြည်တော် အတၢ်မၤလၢဟဲဆီလီၤဝဲဒၣ်လၢ ဝ့ၢ်ဘီကီးပူၤန့ၣ် အဝဲန့ၣ်ကဲတၢ်ကီတၢ်ခဲဒိၣ်မးစ့ၢ်ကီးန့ၣ်လီၤ. မ့မ့ၢ်လၢ ကိးဝဲဒၣ်ဘၣ်စံးကၠိဖူ နီၣ်ဂံၢ်နွံတခါန့ၣ်စ့ၢ်ကီး ကဲထီၣ်တၢ်ကီတၢ်ခဲစ့ၢ်ကီးလီၤ. ဘၣ်မတၤဒ်လဲၣ် အဝဲသ့ၣ်မ့ၢ်ပှၤလၢအဟဲအိၣ်ဟဲဆိးဒီးဟဲမၤတၢ်ဖံးတၢ်လၢအလၢ်တၢ်ခိတၢ်သွဲ ဘၣ်ဆၣ်သနာ်က့ ဆၢကတီၢ်မ့ၢ်ဘၣ် အတၢ်ဒဲးမ့ၢ်အီၤဒီးအဝဲကဘၣ်လဲၤဆဲးဝဲလၢအသီ, ကဘၣ်လဲၤစိာ်တီၤဝဲလၢအသီ, တၢ်မ့ၢ်မၤအသးလၢမ့ၢ် online မ့ၢ်တဲသကိးတၢ်ဒီးယိၤအကီၢ်ခိၣ် ဒီးယိၤအမီၤသီသၢပျၢၤန့ၣ် တၢ်ဘၣ်ယိၣ်အိၣ်ဝဲဒၣ်ဖးဒိၣ်စ့ၢ်ကီးလၢပှၤလၢအဟဲမၤတၢ် လၢဘီကီးသ့ၣ်တဖၣ် အတၢ်ကီတၢ်ခဲကအိၣ်ကဒီးဝဲဒၣ်, ကကဲထီၣ်ဝဲပှၤသၢဖုဒီပုၢ်ဝဲၢ်နီၤ, ကကဲထီၣ်ပှၤသၢဖု လၢအတၢ် တဖုန့ၣ် ဟဲလၢ PV အ passport ခံဖုတဖုန့ၣ် ဟဲလၢ passport လၢအဘၣ်လီၢ်ဘၣ်စး ဒီးအဝဲဒၣ်တအဲၣ်ဒိးက့ၤလၢကီၢ်ပယီၤဘၣ်ကအိၣ်ဝဲ, ဒီးသၢဖုတဖုန့ၣ်မ့ၢ်ပှၤလၢအဟဲဖံးတၢ်မၤတၢ် အလံာ် အတၢ်လဲၤတၢ်က့ၤအလံာ်န့ၣ် တဒ်သိးဘၣ်, ပကတဲမးဒ်န့ၣ်, okay နီၤ ဒီပုၢ်ဝဲၢ်မ့ၢ်သ့ၣ်ညါအါထီၣ်တၢ်ဂ့ၢ်တၢ်ကျိၤတမံၤမံၤဒီး comment ဖဲတၢ်ဖီလာ် ဖဲဆီၣ် YouTube ဖီလာ် ဒ်နိအခိၣ်ခုအဖီလာ်န့ၣ်နီၤ, အဝဲဒၣ်ဖီၣ်ဃံးထီၣ်ဝဲကွ့ၢ်ကွ့ၢ်န့ၣ်လီၤ. ဒီးတၢ်လၢပှၤအၢမ့ၢ်ပှၤအၢလီၤ, ပှၤပၢဆူၣ်ပၢစိးတၢ်မ့ၢ် ပၢဆူၣ်ပၢစိးလီၤ. တအဲၣ်ထံဖိကီၢ်ဖိဘၣ်, မ့ၢ်အဲၣ်ထံဖိကီၢ်ဖိတမၤသံအထံဖိကီၢ်ဖိဘၣ်, အိၣ်ဆူၣ်အိၣ်ချ့ လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.